လီၤမၤသးတကးလၢ သုမၤသးန့ၣ်ဒီး အဆီမၤ မ့ၢ်မၤတဂ့ၤလၢ သုလၢကဲဝဲ လၢန့ၣ်တသ့န့ၣ်တဖျါဘၣ်, တၢ်ဘှံးဖိလီၤပျီကၠါမး တၢ်ပာ်အီၤ, တကဒ်မိၢ်ဝဲ အပိာ်မုၣ်န့ၣ်အိၣ် သၢဖုလၢ်, ပပိာ်ဘၣ်သၢဖုလၢ်, အိၣ်ဟဲသၢဖုလၢ်. တမ့ၢ်လၢတၢ်မၤလီၤအီၤဧါ, မ့ၢ်ဘၣ်လၢပိာ်မုၣ်လီၤ, တမ့ၢ်လၢတၢ်မၤလၢပိာ်မုၣ်အတိၤဧါ, ဘၣ်သ့ၣ်ဝဲဧါ, ဘၣ်သ့ၣ်ဝဲဧါ, တၢ်တဟဲလၢလီၤဂာ်ဧၢ ပဘၣ်တဲလၢလီၤဂာ်န့ၣ်ဝဲ, တကလးကလုၢ်လီၤ. ကိးမုၢ်နံၤလီၤ, ဘၣ်သ့ၣ်ဂ့ၤန့ၣ် ဘၣ်သ့ၣ်ဂ့ၤကီၢ်တိၢ်လီၤ, ပတ့လၢတၢ်မ့ၢ်လီၤ, ပတ့လၢပိာ်မုၣ်အစံမး, ဖိဒိၣ်မုၣ်သ့ၣ်, ပခွါမုၣ်သ့ၣ်, အဲၣ်ဒိးဝဲသ့ၣ်ဧါ. ပှၤလၢတုၤန့ၣ်ဘၣ်လံ, တုၤန့ၣ်အခီလၢတဘျီလီၤမးလၢညါ, တဲတပှဲၤဘၣ်. ကဘၣ်ဘၣ်စၢၤလီၤ. မ့ၢ်တဝဲဒီး ပဘၣ်နုာ်လၢခံတပှဲၤလၢ နီၢ်ညီသ့ဘၣ်နီၤ, အတဲနၤမ့ၢ်တဝဲဒီးမၤတၢ်လီၢ်ခံဘၣ်, ပှၤအိၣ်တက့ၢ်, မုၢ်ဂီၤမ့ၢ်တကွၢ်န့ၣ်ဘၣ်လီၤ. တၢ်သ့ၣ်ဟဲတုၤလံဧါ, တုၤလံဧါ, တုၤလံနီၤ, တၢ်တသိၣ်ဘၣ်ဂၤဘၣ်တ လၢပိာ်ခွါမး, ဝဲဒၣ်, အမီကံ, တဲဘၣ်ကပီၤ, အပိာ်ခွါ, အပိာ်ခွါပလီၤ, တၢ်ဒုးယၤ, တဲနၤလၢပျၢၢ်ပှီၢ်, အတၢ်ပျၢၢ်ပှီၢ်မ့ၢ်ပှီၢ်ပူၤပူၤဘၣ်, အိၣ်လွံၢ်ဂၤလီၤ မ့ၢ်ဝဲ, အံၣ်စရ့လးဃိးဒ်ယဲၢ်, ကနဲလ့, ကီမူလၢသံ, အိၣ်သၢဂၤ, တံၤကစၢ်အံၤတၢ်မၤတၢ်က့တက့တက့ယဲၢ်န့ၣ်မ့ၢ်လဲၣ် ယဖျိသုဂ့ၤ, ပကီမူလၢသပှၢ်ဘျၢသဲဘၣ်ယၤ, အကဲတၢ်ဒၣ်, ပကိးကီးလီၤဘၣ်, ဒ်တနံၤ, ဒ်တနံၤဧါ, တၢ်ဒ်တနံၤဧါ, ဒ်တနံၤလၢတကဲလၢသဘိ, ဝဲဒ်တလၢန့ၣ်, နက ဒီးသုကၠီလၢကၠီလၢဘၣ်လီၤဘၣ်နီၤ, တမံၤကမံၤဝဲဟဲတဃိဘၣ်ဒိ, ကနၣ်က့ၤအီၤကဲအံၤ အ့ၣ်လီၤက့ၤတၢ်ကိးကၠီလၢ ပှၤဘၣ်မူဘၣ်ဒါအပူၤ ပှၤလၢကစၢ်ဒၣ်, အခဲန့ၣ်ပစံးဘျုးက့ၤကစၢ်ယွၤ, ဒ်ပသ့ဝံၤမုၢ်ဖးဆၢကတီၢ်အသိး, လၢပဝဲကီၢ်မူရၤကညီဘျၢထံခရံာ်ဖိတမုာ်တၢ်အိၣ်ဖှိၣ်, 50 Jubilee ဆူ တၢ်စံးဘျုးယွၤ, ဒီးတၢ်လၢပျၢၤသပှၢ် တၢ်အိၣ်ဒီးအမူ ပထံၣ်ဘၣ်လၢ ပှၤလၢနုာ်လီၤသပှၢ်တၢ်ကိးဂၤဒဲး, တဂၤလၢလီၤသနၢၣ်တၢ်အိၣ်ဆူၣ်ဆူၣ် ဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်, ဒီးမုၢ်တဂီၤညါအံၤ ပကအိးထီၣ်ဝဲဒၣ် ကီၢ်မုၢ်ဂၤကညီဘျၢထံခရံာ်ဖိကလုာ်တၢ်အိၣ်ဖှိၣ် 50 Jubilee ဆူ တၢ်စံးဘျုးယွၤ တၢ်လိာ်ကွဲအမုာ် ပကစးထီၣ်ဘၣ်အဃိ ပစံးလၢတၢ်ခဲလၢာ်အဖီခိၣ်န့ၣ် ပစံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. တဂီၤညါအံၤ တချုးပလဲၤဆူတၢ်လိာ်ကွဲသပှၢ်သ့ၣ်တဖၣ်ဒီး ပအိၣ်ဒီးတၢ်စံးဘျုးစံးထီၣ်ပတြၢၤက့ၤကစၢ်ယွၤ တၢ်ဘူၣ်တၢ်ဘါ မ့ၢ်ဝံၤဒီးပကလဲၤကဒါဆူတၢ်လိာ်ကွဲသပှၢ် စ့ၢ်ကီးန့ၣ်လီၤ. တၢ်အံၤန့ၣ်ဒ်သိးဒီး ပတၢ်လိာ်ကွဲ ဒီးတကတီၢ်ညါ ကလဲၤသးဂ့ၤဘၣ်အဂီၢ်န့ၣ် ပှၤလၢကကွီမုာ်န့ၢ်ပှၤကစၢ်ယွၤ လၢမ့ၢ်ဝဲဒၣ်ပသရၣ်မုၣ်က့ၤစမါလ့ လၢမ့ၢ်ဝဲဒၣ်ပကဝီၤခးသးပှၤန့ၢ်ဒၣ်န့ၣ်လီၤ. ပဃ့ယွၤတၢ်ဆိၣ်ဂ့ၤ, အိၣ်လၢမူခိၣ်ပပၢ်သးဘိစီဆှံယွၤကစၢ်ဧၢ, ပစံးဘျုးက့ၤနၤဒိၣ်မးလၢနဆိၣ်ဂ့ၤပှၤ ဒီးနအဲၣ်ပှၤဒီးလၢတနၤညါအံၤ နဆှၢခီဖျိပှၤ ဒီးပမ့ၢ်ဘၣ်မုာ်မုာ်ပှၤဒီးပတၢ်ဂံၢ်တၢ်ဘါန့ၣ်လီၤ. ဒီးဒ်န့ၣ်အသိး ဒ်ပအိၣ်ဒီးတၢ်သ့ၣ်ညါဖးသီလၢတၢ်စံးဘျုးဒီးမၤလၤကပီၤကစၢ်လၢအမ့ၢ် 50 Jubilee တၢ်စံးဘျုးအသိးန့ၣ်, ဒီးလၢဆူကီၢ်ဝၤခိၣ်ပှၤ ဒီးပဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်ကိးဒံနီၢ်ဂၤဒဲးအဃိ ပစံးကစၢ်တၢ်ဘျုးဒိၣ်မးန့ၣ်လီၤ. ဒီးလၢဆၢကတီၢ်ညါအံၤခဲအံၤစ့ၢ်ကီးန့ၣ် ပကွဲမုာ်နၤလၢနဟဲလီၤအိၣ်ဒီးပှၤလၢပတၢ်အိးထီၣ်က့ၤတၢ်လိာ်ကွဲအမုာ်, ဒီးတကးဒံးဘၣ်ဒီးတကတီၢ်ညါခဲလၢာ်ခဲဆ့န့ၣ် ပဝံၤဝဲဒၣ်ဂ့ၤဘၣ်လၢယွၤလၤကပီၤအဂီၢ် ဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲး မၤစၢၤန့ၢ်က့ၤ ဒီးဒ်န့ၣ်အသိးဆိၣ်ဂ့ၤဘၣ်က့ၤစ့ၢ်ကီးပှၤဘၣ်မူဘၣ်ဒါ, ဒီးပှၤမၤသကိးတၢ်, ဒီးပမၤသကိးဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးပှၤလိာ်ကွဲဖိသ့ၣ်တဖၣ်စ့ၢ်ကီး, ဒီးကလိာ်ကွဲဝဲလၢတၢ်အဲၣ်တၢ်ကွံတၢ်ဃူတၢ်ဖိးလၢယွၤလၤကပီၤအဂီၢ် ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲး, ဒီးအိၣ်ဒီးပှၤလၢတၢ်ရဲၣ်တၢ်ကျဲၤစးလၢခီၣ်ထံးတုၤလၢကတၢၢ်ဝဲဒၣ်ဂ့ၤဘၣ်လၢယွၤလၤကပီၤအဂီၢ် မၤစၢၤပှၤန့ၣ်တက့ၢ်. လၢခရံာ်မံၤကိးဃ့နၤဒီးစံးဘျုးနၤလီၤ. အၤမ့ၣ်. အၤမ့ၣ်. တၢ်ဘျုးလီၤ. ပကွဲမုာ်ဘၣ်စံၣ်ညီၣ်ကွီၢ်အကျါတဂၤ လၢကဟဲတဲပၠးန့ၢ်ပှၤဘၣ်ဃးဒီး တၢ်လိာ်ကွဲ တၢ်သိၣ်တၢ်သီ တၢ်ဘျၢသ့ၣ်တဖၣ်န့ၣ်လီၤ. ဒီးပအိၣ်ဒီးတၢ်ကီၢ်မုၢ်ဂၤကသူၣ်န့ၢ်ဒီးပ 50 Jubilee တၢ်မၤလၤကပီၤတဘျီအံၤစ့ၢ်ကီးလၢ တၢ်လိၣ်မုာ်လိာ်တၢ်လုၢ်ဖိလုၢ်သၢဒီးသူၣ်ဘီၣ်သးစၢ် အဃိန့ၣ်ဒီး ဒ်ပအိၣ်ဒီးတၢ်ကီ လၢတၢ်လုၢ်ဖိလုၢ်သၢအံၤအသိးန့ၣ်ဒီး ပတယာ်ကိးဒံးဒီး ပအိၣ်ဒီးပထုကနၢဘၣ်ဃးလၢတၢ်ဘျၢက့ၤဂီၤ ပတၢ်လၢတၢ်ဘျၢန့ၣ်တမ့ၢ်ဒ်သိးလၢတၢ်ဘျၢအတၢ်ဘျၢအသိးန့ၣ်ဒီး ပ ယကတဲဆၢလၢတၢ်ဒ်န့ၣ်လီၤ. တၢ်အံၤန့ၣ် ပကမုာ်ဝဲ ဒ်သိးဒီးတၢ်ဘျၢအသိးန့ၣ်ဒီး ပကလုၢ်ကဲဒ်သိးတၢ်ဘျၢက့ၤဂီၤ ဒီးတၢ်လုၢ်ကဲတဘျီန့ၣ် ပကလုၢ်ကဲဒ်လၢပူၤကွံာ် ပလုၢ်ကဲလၢလီၤလီၤ. ပကလုၢ်ကဲ 50 တမး တနံၤညါအံၤန့ၣ် အစုပွဲန့ၣ် ပကလုၢ်ကဲ ဘၣ်စၢၤတလံလီၤ. ဒီးတၢ်လုၢ်ကဲတဘျီန့ၣ် ပထိစၢ်ဘံၣ်စ့ၢ်ကီး ဘၣ်မ့ၢ်တခီ တၢပျၢၢ်လီၤ. ပကဘၣ် ပှၤလၢကဲစံၣ်ညီၣ်ကွီၢ်သ့ၣ်တဖၣ် ကပလီၢ်သူၣ်ပလီၢ်သး ဒီးမ့မ့ၢ်လၢ သုတမ့ၢ်တၢ်ဘျၢသ့ၣ်တဖၣ်စ့ၢ်ကီး ပှၤလုၢ်ကီၢ်ဖိသ့ၣ်တဖၣ်စ့ၢ်ကီး မ့ၢ်ဒၣ်လၢပှၤလၢလံာ်ဃိဒီး သုသ့ၣ်ညါလံ လၢအခဲလၢာ်န့ၣ်အဃိဒီး လၢတၢ်ဒ်လဲၣ်ဒ်လဲၣ်ဝဲဒီး သုဘၣ်ပာ်လီၤသုတၢ်လၢတၢ်ခဲလၢာ်န့ၣ်မ့ၢ်ဒၣ် စံၣ်ညီၣ်ကွီၢ်အတၢ်ဆၢတဲာ်လီၤအဂီၢ်လီၤ. အဃိသတးန့ၣ် လၢပကစၢ်ပတၢ်ဆၢတဲာ် ပကစၢ်ပတၢ်ထံၣ်န့ၣ် ပလဲၤဆၢတဲာ်တသ့ဘၣ်ဒီး အဃိသတးန့ၣ် ပဘၣ်ပာ်လီၤလၢစံၣ်ညီၣ်ကွီၢ်တၢ်ဆၢတဲာ်ဖီခိၣ် ဒီး ဒ်လဲၣ်ဒ်လဲၣ်ဝဲဒီး သုဘၣ်သ့ၣ်ညါ သုပမ့ၢ်တဲလၢတၢ်ဂ့ၢ်န့ၣ် သုမဲာ်ချံဒဲးအိၣ် 12 တိၢ် သုမ့ၢ်လၢ judge န့ၣ် အမဲာ်ချံဒၣ် 2 တိၢ်ဝဲဒီးတၢ်ဂ့ၢ်စံးဘၣ်စၢ်ကအိၣ် ဘၣ်ဆၣ်ဒ်လဲၣ်ဒ်လဲၣ်ဂ့ၤ တၢ်လိာ်ကွဲတဘျီန့ၣ် ပမၤတၢ်ဒ်သိး တၢ်မၤလၤကပီၤကစၢ်ယွၤအဃိန့ၣ်ဒီး တၢ်အဲၣ်ဒိးဆံးအပျဲၢ်န့ၣ်မ့ၢ်ဂ့ၤ တၢ်ဖုၣ်ထံၣ်ပထီန့ၣ်တအိၣ်ဘၣ်. ဒီးလၢတၢ်န့ၣ်အဃိဒီး ဖဲစံၣ်ညီၣ်ကွီၢ်ဆၢတဲာ်ပာ်လီၤဝဲန့ၣ် သုဘၣ်တူၢ်လိာ်ဝဲဒၣ်န့ၣ်လီၤ. မ့ၢ်လၢတၢ် ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ တဘျီဃီလီၤ. တၢ်ဂ့ၢ်တၢ်ပိာ်န့ၣ်ခဲန့ၣ် ပမၤန့ၢ်ဘၣ် ပသရၣ် judge နီၤ ပသရၣ်လါဂ့ၤမ့ၢ်ဂ့ၤ ဒီးပသရၣ်ကူလူမ့ၢ်ဂ့ၤ ပသရၣ်လါဂ့ၤသ့ၣ်တဖၣ်ကမ့ၢ်ပှၤလၢ အလဲၤတ့ၢ်လၢညါနီၤ လၢကီၢ်ပယီၤစိၤ ဘၣ်ဃးဒီး အားကစားသ့ၣ်တဖၣ်မ့ၢ်ဂ့ၤနီၤ အားကစားအဖွဲ့ချုပ်န့ၣ် အဝဲ ပာ်ဖှိၣ်ပာ်ဂီၢ်ပာ်မုာ်ပာ်ထွဲအဃိသတးဒီး အဝဲတၢ်လဲၤခီဖျိ စ့ၢ်ကီးအိၣ်ဝဲဒၣ်အါ ဖဲတၢ်န့ၣ်အဃိလၢတၢ်တဘျီညါစ့ၢ်ကီး တၢ်ခဲလၢာ်န့ၣ် တၢ်ဆၢတဲာ်စံၣ်ညီၣ်န့ၣ် အဝဲပမၤဝဲ အဃိသတးဒီးပဝဲပှၤဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ပကလူၤပိာ်ထွဲ ဒီးလၢတၢ်လိာ်ကွဲတၢ်လီၢ်အံၤ ဒ်သိးဒီးကစၢ်ယွၤလၤကပီၤကဟဲထီၣ်အဂီၢ်န့ၣ် ပကလိာ်ကွဲလၢတၢ်ဃူတၢ်ဖိး ဒီးလၢပတၢ်လိာ်ကွဲတဘျီန့ၣ် အဒိၣ်ကတၢၢ်ကစၢ်ယွၤလၤကပီၤကဟဲထီၣ်န့ၣ် မ့ၢ်တၢ်ကတိၤတဆံးတက့ၢ်လၢနဝဲအံၤန့ၣ်လီၤ. တၢ်ဘျုး ဒီး ယကပာ်ဖျါထီၣ်နီၢ်ကီၢ်လီၤ. ပှၤဘၣ်လၢ တၢ်ဖုဝဲမံဝံၤန့ၣ် ပှၤလၢကဘၣ်လိာ်ကွဲနီၤ, ဒီးအံၤန့ၣ် ပှၤကဘၣ်လိာ်ကွဲဆိကတၢၢ်န့ၣ်မ့ၢ်ဝဲဒၣ် အံၤကီၢ်မူဒၣ် EPC ဒီး ကီၢ်မူဒၣ်တဘၢဖးဒိၣ် လၢအံၤနီၤ, အကီၢ်မူပျဲၢ်ပီၣ်န့ၣ် ပှၤကဘၣ်လၢလိာ်ကွဲဆိကတၢၢ်န့ၣ် ကီၢ်မူဒၣ်ဖီတၢ်စူၢ်ကရၢဒီး ဆှၢတၢ်ကပီၤတၢ်အိၣ်ဖှိၣ်, ဖီတၢ်စူၢ်ဒီးဆှၢတၢ်ကပီၤတၢ်အိၣ်ဖှိၣ်, မ့မ့ၢ်လၢဖျၢၣ် မ့မ့ၢ်လၢဖျၢၣ်ပိာ်ခွါဖျၢၣ်ပိာ်န့ၣ် ပှၤလၢကဘၣ်လိာ်ကွဲန့ၣ် ဘှဲကျါဒီးမီခံ, တဲတ့ၢ်ဘှဲကျါဒီးမီခံ တမံဝံၤဒီး တၢ်အၢၣ်လီၤတၢ်ကရၢမံဝံၤဒီး ပထံၣ်လီၤသ့ဘၣ်ဃးလၢထံၣ်လၢခါအံၤလီၤ. တၢ်ဘျုးလီၤ ပစံးဘျုးဘၣ်ပသရၣ်ဖိစိ လၢဟဲပာ်ဖျါထီၣ်န့ၢ်ပှၤဘၣ်ဃးဒီးတၢ်လိာ်ကွဲ သုးကနူၤတၢ်ဘျၢသ့ၣ်တဖၣ်အဃိန့ၣ်လီၤ. တၢ်ကလဲၤဆူတၢ်ထုကဖၣ်လၢပှဲၤ လၢပသရၣ်မုၣ်ခီသၣ်ယီၤ လၢမ့ၢ်ဝဲ ပသရၣ်မုၣ်ခီကဝီၤ ကဝီၤဝဲၤဒၢးခိၣ် အမါသးဘိထဲတဂၤလီၤ. ဒီးအဝဲမ့ၢ်စ့ၢ်ကီးပှၤလၢအသိၣ်လိတၢ်လၢ ကီၢ်သူလ့ၤတၢ်မုၢ်လၢ် ယွၤဂ့ၢ်ပီညါ စ့ၣ်မံၤနၢၤဒုးကၠိ သရၣ်မုၣ်တဂၤစ့ၢ်ကီးန့ၣ်လီၤ. ပဃ့ဘါထုကဖၣ်, မ်ပယွၤတၢ်အဲၣ်ဘၣ်ပှၤကညီပၢ်လၢမူခိၣ်ဧၢ, ပစံးဘျုးဘၣ်သုနဘျုးနဖှိၣ်ဒိၣ်မး, ပသ့ၣ်ညါလၢနမၤတၢ်ဂ့ၤခဲလၢာ်လၢပဂီၢ်, ဒီးနမၤတၢ်အဒိၣ်လၢပမုၢ်ကီၢ်မုၢ်ဂၤတၢ်အိၣ်ဖှိၣ်အဂီၢ် ဃုာ်ဒီးပဝဲနဖိနံၤသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်လီၤ. ပဂံၢ်ထီၣ်ဒီးထီၣ်သုနဘျုးနဖှိၣ်တယံာ်ဘၣ်, ခီဖျိနမၤတီနဂံၢ်ဒီးပှၤလီၤ. လၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဆီၣ်သနံးအါမံၤ ဘၣ်ဆၣ်သနာ်က့ဒီး ပသ့ၣ်ညါလၢနလဲၤ နဒုးလဲၤခီဖျိပမုၢ်နံၤမုၢ်သီသ့ၣ်တဖၣ် ဒီးနဆိၣ်ဂ့ၤပဝဲသ့ၣ်တဖၣ် အဃိဒီးပၢ်ယွၤဧၢ, ပစံးနၤတၢ်ဘျုးဒိၣ်မးလံနီၤ. ဒီးတနံၤညါအံၤဒ်မ့ၢ်ဝဲဒၣ် တၢ်စံးဘျုးက့ၤနၤ ဒီးတၢ်ဂံၢ်ထီၣ်ဒီးထီၣ်သုနဘျုးနဖှိၣ်, ဒီးမ့ၢ်ဝဲဒၣ် 50 Jubilee two မ့ၢ်ဝဲဒၣ်တၢ်သးခုဒိၣ်အါလၢပဝဲနဖိနလံၤသ့ၣ်တဖၣ်အဂီၢ်န့ၣ်လီၤ. ဆိၣ်ဂ့ၤက့ၤ မ်ဒီးတၢ်စံးဘျုးမၤလၤကပီၤဝဲနၤဝဲအံၤ ကမ့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါလၢဟဲစိာ်က့ၤ တၢ် ဟဲစိာ်န့ၢ်က့ၤတၢ်ဆိၣ်ဂ့ၤဆိၣ်ဝါဆူတၢ်အိၣ်ဖှိၣ်ဖိသ့ၣ်တဖၣ် ပှၤမၤသကိးသ့ၣ်တဖၣ်ကိးဒံနီၢ်ဂၤဒဲး မၤစၢၤန့ၢ်တက့ၢ်. ဒီးပစံးဘျုးနၤဒိၣ်မးလၢ ပထံၣ်ဘၣ်စ့ၢ်ကီး သူၣ်ဘီၣ်သးစၢ် အါဒံအါဂၤလၢ နခီၣ်ထံးမဲာ်ညါ လၢအဟဲဒီးသူၣ်ခုသးခုဒီးစံးထီၣ်ပတြၢၤမၤလၤကပီၤနၤလၢ ဆၢကတီၢ်နၣ်ရံၣ်ဝဲအံၤလီၤ. မ့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါအဒိၣ်အါန့ၣ်လီၤ. ပၢ်ယွၤဧၢ, ပဃ့ဘါထုကဖၣ်လၢ ပဝဲနဖိနလံၤသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ် ဖဲလၢပကမၤတၢ်တမံၤလၢ်လၢ် ပကမ့ၢ်ပှၤသ့ၣ်တဖၣ်လၢအစိာ်နၤလၤကပီၤ ဒီးလီၣ်ဖျါထီၣ်နဘျုးနဖှိၣ်န့ၣ် ဆိၣ်ဂ့ၤဘၣ်ပှၤန့ၣ်တက့ၢ်. ဒီးအိၣ်ဖှိၣ်မၤစၢၤ ပှၤလိာ်ကွဲဖိသ့ၣ်တဖၣ်ကိးဒံနီၢ်ဂၤဒဲး တဖုဘၣ်တဖု ကပူၤဖျဲးဒီးတၢ်သလံးသဘျးဘၣ်ဒိဘၣ်ထံး ဒီးတကးဒံးဘၣ်မဲာ်ညါ ကလိာ်ကွဲဘၣ်လၢတၢ်သူၣ်ခုသးခု တၢ်သူၣ်မံသးမုာ်ဒီးတၢ်ဂံၢ်ထီၣ်ယွၤ တၢ်ဂံၢ်ထီၣ်ဘါထီၣ်က့ၤယွၤအဘျုးအဖှိၣ်အပူၤန့ၣ် ဝံသးစူၤပၢ်ဧၢ, ဆိၣ်ဂ့ၤက့ၤ ပှၤလိာ်ကွဲဖိ ပှၤမၤသကိးတၢ်ကိးဒံနီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိးပၢ်ယွၤဧၢ, ပဃ့ဘါထုကဖၣ်လၢ မိၢ်တမူညါအံၤအဂီၢ်န့ၣ်လီၤ. ဆိၣ်ဂ့ၤက့ၤပှၤမၤသကိးတၢ်ကိးဒံနီၢ်ဂၤဒဲး, ပှၤလၢအဖီတၢ်မ့ၢ်ဂ့ၤ, တဂၤလၢအမူဒါ, တဂၤလၢအလီၢ်ကျဲသန့တၢ်ဝဲစုာ်စုာ်, ပှၤလၢအကွၢ်ထွဲတၢ်မ့ၢ်ဂ့ၤ, ပှၤလၢအရဲၣ်ကျဲၤကတၢၢ်တၢ်မ့ၢ်ဂ့ၤ, ကလီၤဘှံးလီၤတီၤဝဲကဆီဒီလီၤ. ဘၣ်ဆၣ်သနာ်က့ဒီးပၢ်ယွၤဧၢ, နဟ့ၣ်က့ၤဝဲသ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတကးဒံးဘၣ်မဲာ်ညါတၢ် ဆိၣ်ဂ့ၤဆိၣ်ဝါတၢ်သူၣ်မံသးမုာ် လၢအဝဲသ့ၣ်အဂီၢ်ကိးဒံနီၢ်ဂၤဒဲးန့ၣ် ဝံသးစူၤပၢ်ဧၢ, ဆိၣ်ဂ့ၤက့ၤယွၤပှၤမၤသကိးတၢ်ကိးဒံနီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိးပဝဲ လၢအဟဲလၢတၢ်လီၢ်ယံၤသ့ၣ်တဖၣ်စ့ၢ်ကီး ပကအိၣ်ဒီးတၢ်သူၣ်တဖျၢၣ်ဃီသးတဖျၢၣ်ဃီ, ပကစံးထီၣ်မၤလၤကပီၤဘၣ်ယွၤလၢတၢ်သးတဖျၢၣ်ဃီအဂီၢ်န့ၣ် ပၢ်ဧၢဆိၣ်ဂ့ၤပှၤ, ဒီး လဲၤဒၣ်လၢပမဲာ်ညါဒ်တၢ်ဘၣ်နသးအသိးန့ၣ်တက့ၢ်. ပၢ်ယွၤဧၢ, ပအးလီၤက့ၤတနံၤညါအံၤ တၢ်ရဲၣ်တၢ်ကျဲၤမ့ၢ်ဂ့ၤဒီး တၢ်ရဲၣ်တၢ်ကျဲၤလၢခါဆူညါကဘၣ်တၢ်မၤအီၤသ့ၣ်တဖၣ်လၢနစုပူၤခဲလၢာ်လီၤ. ဆိၣ်ဂ့ၤပှၤ, အိၣ်ပူၤပှၤ, လဲၤဒၣ်လၢပမဲာ်ညါခုကယာ်ပှၤဒ်တၢ်ဘၣ်နသးအသိးန့ၣ်တက့ၢ်. ဒိကနၣ်ပတၢ်ဃ့ကညးနၤ, ဒီးဆိၣ်ဂ့ၤပှၤ ဟ့ၣ်ပှၤတၢ်သးခုလၢတနံၤညါအံၤန့ၣ်တက့ၢ်. လၢနဖိခွါပှၤကၠီပှၤလၢကစၢ်ခရံာ်မံၤအဃိ ပဃ့ဒီးပစံးထီၣ်ပတြၢၤနမံၤလီၤ ပၢ်ယွၤဧၢ, အၤမ့ၣ်. တၢ်ဘျုးလီၤ. ခဲအံၤပကလဲၤဆူတၢ်ဘိးဘၣ်သ့ၣ်ညါ, တၢ်ဘိးဘၣ်သ့ၣ်ညါတၢတထံၣ်, လီၤဆီဒၣ်တၢ်လၢပဝဲပှၤဂဲၤလိာ်ကွဲဖိသ့ၣ်တဖၣ်အဂီၢ်, တုၤမ့ၢ်လၢတၢ်အီၣ်မ့ၤအဆၢကတီၢ်န့ၣ် ပကစးထီၣ်ဖဲ 8 နၣ်ရံၣ်, 8 နၣ်ရံၣ် တုၤဝဲဒၣ်လၢနၣ်ရံၣ် 10, ပမ့ၢ်ဝဲဒၣ်ဖဲ တၢ်အိၣ်ဖှိၣ်ဒီးပအီၤလီၢ်ခံ တၢ်ဒုးအီၣ်မ့ၤလီၢ်ဖဲတၢ်အိၣ်ဖှိၣ်ဟံၣ်န့ၣ် ပှၤလိာ်ကွဲဖိကိးဂၤဒဲး ဖဲနၢ်ဟူမ့ၢ်ဘၣ်ဒီး သုကွၢ်ဝဲသုမ့ၢ်တဘၣ်ဂဲၤလိာ်ကွဲဘၣ်ဒီး လဲၤဟံးအီၣ်ဝဲဒၣ် တၢ်အီၣ်တၢ်အီဖဲန့ၣ်, မ့မ့ၢ်လၢဟါလီၤဃီဒ်န့ၣ် တၢ်အီၣ်မ့ၤဆၢကတီၢ်ကမ့ၢ်ဝဲဒၣ်ဖဲ 4 နၣ်ရံၣ် တတုၤဝဲဒၣ်လၢ 6 နၣ်ရံၣ်, ပကပာ်သူၣ်ပာ်သးဘၣ်ဃးလၢတၢ်ဆၢကတီၢ် မ့မ့ၢ်လၢတၢ်ဟ့ၣ်လီၤဂ့ၤခိၣ်ဖးဝဲဒ်န့ၣ် ပကဟ့ၣ်လီၤဂ့ၤဖဲပလိာ်ကွဲအလီၢ်စ့ၢ်ကီးလီၤ. တကတီၢ်ဃီဖဲ 16 သီ ပှၤလိာ်ကွဲမ့ၢ်ဝံၤဒီး ပကဟ့ၣ်လီၤဂ့ၤ ပကဟ့ၣ်လီၤစ့ၢ်ကီးခိၣ်ဖးတကတီၢ်ဃီန့ၣ်လီၤ. တၢ်အိၣ်ဘၣ်သ့ၣ်ညါအဂၤအိၣ်ဒံးဧါ. တၢ်အိၣ်ဘၣ်သ့ၣ်ညါအဂၤတမံၤဘၣ်ဒ်န့ၣ်, ပအိၣ်စ့ၢ်ကီးဒီး ကီၢ်နုာ်ဂၤကျဲးစၢးကရၢ ဒီးပိာ်မုၣ်ကရၢ အဝဲသ့ၣ်ဃုဝဲဒၣ်စ့ပာ်ကီ အဃိသတးဒီး ပမ့ၢ်အဲၣ်ဒိးလဲၤဟ့ၣ်ဂံၢ်ဟ့ၣ်ဘါ အဝဲသ့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. မ့ၢ်တၢ်ဒုးသ့ၣ်ညါက့ၤ ပှၤလိာ်ကွဲဖိကိးဂၤဒဲး တၢ်ဘျုး အဃိသတးဒီး တဟါညါအံၤပအိၣ်စ့ၢ်ကီးဒီး မိၢ်သးဖှံ ဖဲကီၢ်နုာ်ဂၤသရိာ်ပူၤ အဃိသတးဒီး ပကွဲမုာ်ဒၣ် ပှၤဂီၢ်မုၢ်ယွၤ ပှၤဂီၢ်မုၢ်ကိးဂၤဒဲး လၢကဟဲသူၣ်ဖှံသးညီ ပကဟဲဒီးစံးထီၣ်ပတြၢၤမၤလၤကပီၤ ပကဟဲဒိကနၣ် တၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ် မ့ၢ်တၢ်ကွဲမုာ်ဘၣ် ပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်ဘျုး အဃိန့ၣ် ပကလဲၤကဒါအံၤဆူတၢ်လိာ်ကွဲ တဂၤလၢလၢပနၢ်ဒၣ်ဝဲစုာ်စုာ် ပကလဲၤကဝဲဒၣ်ဆူတၢ်လိာ်ကွဲန့ၣ်လီၤ. ကဲပတၢ်အိၣ်ထီၣ်မူဒုဝံၤလံ ပကလဲၤဝဲဆူတၢ်လိာ်ကွဲ တၢ်ဘျုးကိးဂၤဒဲး. မၤသ့ဝဲဆူအဃိလၢ မၤသ့ဝဲဆူအဃိ ဆူအဃိ တၢ်လၢမၤသ့ဝဲန့ၣ် ယဲဒၣ် မၤဘၣ် မၤဘၣ် ပှၤလိာ်ကွဲဖိန့ၣ်